ဂီၤလၢအဂ့ၤ, ဂီၤလၢအဂ့ၤ ဖံးမူညၣ်တံၢ်သရၣ်သမါ ဖိဒိၣ်ကၢ်လံၤ ဒီပုၢ်ဒီဝဲၢ်သ့ၣ်တဖၣ်ခဲလၢာ်, ဒီပုၢ်ဒီဝဲၢ်သ့ၣ်တဂီၤညါ ယဟံးန့ၢ်ကဒီးတၢ်ကစီၣ်တခါလၢ TNN World အတၢ်ကစီၣ်, အဝဲကွဲးလီၤတၢ်ကစီၣ်အခိၣ်တီတဲဝဲဒၣ် ตัวแทนอิหร่านเดินออกจากที่ประชุมในสวิตเซอร์แลนด์ หลังทรัมป์ขู่โจมตี အဝဲန့ၣ်တၢ်ကစီၣ်အခိၣ်တီ တဲဝဲဒၣ် Iran အခၢၣ်စးလၢလဲၤအိၣ်ဖှိၣ်ဝဲဒၣ်လၢ Switzerland အကီၢ်န့ၣ် ဟးထီၣ်ကွံာ်လၢတၢ်အိၣ်ဖှိၣ်အပူၤ, အဟးထီၣ်ကွံာ်လၢတၢ်အိၣ်ဖှိၣ်ပူၤတၢ်ဂ့ၢ်န့ၣ် တဲဝဲဒၣ်လၢ Trump ကတိၤပျံၤအသုဝဲသ့ၣ်တဖၣ်လၢမၤမူနီၢ်နီၢ်, တၢ်အိၣ်ဖှိၣ်တဂီၤညါမ့ၢ်တကဲထီၣ်ဘၣ်ဒီးသးကယါနၤ, အပှၢ်ထဲန့ၣ်လီၤနၤ, အဝဲသ့ၣ်တဖၣ်အသးဖိဟဲဒိၣ်ထီၣ်ဟးထီၣ်ကွံာ်လၢတၢ်အိၣ်ဖှိၣ်ပူၤတဲဝဲဒၣ် တၢ်အံၤတၢ်ဖးနး, လဲၤအိၣ်ဖှိၣ်တၢ်လၢ ထံကီၢ်အခၢၣ်စးဒီး မၤတၢ်မူၤတၢ်နီၢ်ဒီး တၢ်ဂ့ၢ်တၢ်ကျိၤ တၢ်နသ့ၣ်ညါ Trump န့ၣ် ပှၤန့ၣ်တၢ် ပှၤကဲပှၤထးခိၣ်ဆူၣ်လီၤ, တမ့ၢ်လၢအမၤနီၢ်ကီၢ်တၢ်ဘၣ်ယၢၤ, အဃိဒီးအဝဲဒိၣ်တူၢ်ဝဲတန့ၢ်ဘၣ်ထွဲတဲဝဲဒၣ်, တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲ 22 6 2026 ဖဲဂီၤခီ 6 နၣ်ရံၣ် 3 ပနံးန့ၣ်လီၤ. ဒ်သိးဒီးပသ့ၣ်ညါအသိးလီၤ ပုၢ်ဖိဝဲၢ်ဖိ, ခါခါအံၤန့ၣ်ဒီး အသုဝဲအိၣ်ဝဲဒၣ်လၢတၢ်အိၣ်ဖှိၣ်အဆၢကတီၢ်လီၤ. လၢအမဲရကၤဒီး Iran ဘၣ်ဃးဒီး MOU အတၢ်ဂ့ၢ်တၢ်ကပတုာ်ကွံာ်တၢ်ခးအဂ့ၢ်န့ၣ်လီၤ. တၢ်ကစီၣ်လၢအပာ်ဖျါထီၣ်တၢ်န့ၣ်ဒီး IRNA Iran အတၢ်ကစီၣ်, အဝဲတဲဝဲဒၣ်လၢ Iran အခၢၣ်စးလၢအလဲၤအိၣ်ဖှိၣ်ဝဲဒၣ် ဒီးအမဲရကၤလၢ Switzerland န့ၣ် ဒ်သိးဒီးကဟးဃုဝဲဒၣ်ကျဲ လၢကပတုာ်ကွံာ်ဝဲဒၣ်တၢ်ဒုးတၢ်ယၤ လၢအကဲထီၣ်ဝဲဒၣ်အသးလၢမုၢ်ထီၣ်ခၢၣ်သးသ့ၣ်တဖၣ်အံၤန့ၣ် တဲဝဲဒၣ် Iran အခၢၣ်စးန့ၣ် ဟးထီၣ်ကွံာ်လၢတၢ်အိၣ်ဖှိၣ်ပူၤ တဲဝဲ အသုဝဲဟးထီၣ်ကွံာ်ဝဲဒၣ်န့ၣ်ဒီး ဟဲသးခီဖျိလၢ အမဲရကၤကီၢ်ခိၣ် Donald Trump post လီၤဝဲဒၣ် လၢအနီၢ်ကစၢ်ဒၣ်ဝဲ social media အပူၤန့ၣ် တဲဝဲဒၣ်လၢနကဘၣ်လဲၤ control န Hezbollah လၢ Lebanon အကီၢ်က့ၤ ဒ်သိးဒီးအသုတကဲထီၣ် ပြဿနာ တၢ်ကီတၢ်ခဲတဂ့ၤ ဝံၤဘျီန့ၣ်ဒီးလၢ Mohammad Bagher Ghalibaf အဝဲမ့ၢ်ဝဲဒၣ် ပှၤအခိၣ် လၢ လဲၤအိၣ်ဖှိၣ်ဝဲဒၣ်တၢ်တဘျီညါအံၤ ကတိၤခီၣ်ဆၢကဒါက့ၤဝဲ, တဲဝဲဒၣ်လၢအမဲရကၤကီၢ်ခိၣ် အတၢ်တဲပျံၤသ့ၣ်တဖၣ်အံၤန့ၣ် အသူၣ်တအိၣ်အသးတအိၣ်ဘၣ်. ဝံၤဘျီန့ၣ်ဒီး အဝဲတဲစ့ၢ်ကီးဝဲဒၣ်လၢပအိၣ်ဒီး ပကျဲ လၢပကခီၣ်ဆၢကဒါက့ၤအမဲရကၤအဘိဘိ တဲဝဲဒၣ်ကကန့ၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤ လၢအကဲထီၣ်ဝဲဒၣ်အသးအနီၢ်ကီၢ်န့ၣ် ဘၣ်ဃးဒီး အမဲရကၤကီၢ်ခိၣ်ကတိၤပျံၤအသုဝဲသ့ၣ်တဖၣ်အိၣ်က့ၤ, တၢ်ကစီၣ်န့ၣ်ဟးထီၣ်လၢမဟါလံ, တဲဝဲဒၣ်လၢတၢ်အိၣ်ဖှိၣ်တဝီညါ တၢ်ဆၢတဲာ်မ့ၢ်တပၢၢ်ထီၣ်ဘၣ်ဒီး ပကယါသု ကကန့ၣ်န့ၣ် တဝီညါအံၤကီးဒီး တဲဝဲဒၣ် အမဲရကၤကီၢ်ခိၣ်လဲၤ post လီၤဝဲဒၣ် ဘၣ်ဃးဒီး Hezbollah အဂ့ၢ်အကျိၤ တဲဝဲနသုဘၣ် control နပှၤတဖုန့ၣ် မ့ၢ်မုာ်နီၢ်က့ၤ, ဒုးကဲထီၣ်တၢ်ကီတၢ်ခဲထီဘိလီၤ တဲဝဲဒၣ်ထဲန့ၣ်လီၤ. ပှၤတဲဝဲလၢန့ၣ်တဒူၣ်န့ၣ် ကနၣ်ဝဲဒၣ်အသးဟဲထီၣ်တပျၢ်ဃီ, ဝံၤဘျီန့ၣ် တၢ်ကစီၣ်န့ၣ်ကွဲးဝဲဒၣ်ကကအံၤ, တဲဝဲဒၣ်လၢ มีรายงานจากเจ้าหน้าที่ที่เกี่ยวข้องเกี่ยวกับการเจรจาที่สวิตเซอร์แลนด์ ระบุว่าการเจรจาขณะนี้อยู่ในช่วงพักชั่วคราว และจะดำเนินต่อไป တဲဝဲဒၣ်လၢတၢ်ကစီၣ်န့ၣ်ပာ်ဖျါဝဲဒၣ်လၢ တၢ်အိၣ်ဖှိၣ်လၢခံခီယၢ်ပၤလၢ Switzerland န့ၣ်ဒုး တ cancel ကွံာ်ဒံးဘၣ်, အိၣ်ဒၣ်လၢတဲဝဲဒၣ် ပတုာ်ကွံာ် အိၣ်ဘှံးကွံာ် တၢ်အိၣ်ဖှိၣ်တကၠိတလီၢ်, ဝံၤဘျီန့ၣ်ဒီး တၢ်အိၣ်ဖှိၣ်ကစးထီၣ်ကဒီးအသးလီၤ တဲဝဲဒၣ်. ဝံၤဘျီန့ၣ် တဲဝဲ โดยทางอิหร่านยังคงมีส่วนร่วม และยังไม่ได้ล้มเลิกการเจรจา Iran သနာ်က့တဟဲက့ၤလၢအကီၢ်ဒံးဘၣ် တဲဝဲဒၣ်, ဒီးတဲဝဲဒၣ်လၢတ cancel ကွံာ် အတၢ်အိၣ်ဖှိၣ်တဘျီညါဒံးစ့ၢ်ကီးဘၣ်. အခီပညီန့ၣ်ဒီး ကအိၣ်ဖှိၣ်ဝဲဒၣ်ဒံးအသိး, မ့မ့ၢ်လၢတၢ်ကစီၣ်ကွဲးဃာ်ဝဲဒၣ်ကကအံၤအသိးန့ၣ်မး ကမၤဝဲဒၣ် အိၣ်ဘှံးအိၣ်ဘှံးဂဲၤက့ၤဖးထီလီၤဒုးတဲတဘၣ်ဘၣ်အီၤ, ပှၤသ့ၣ်တဖၣ်န့ၣ် ဝံထီၣ်ထၢၣ်ညီကၣ်က့ၤယဲလီၤ. န ပုၢ်ဖးဒိၣ်ဝါထံၣ် တၢ်ကနၣ်တကွဲးသူၣ်တကွဲးသးတၢ်ဒုး, တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ การเจรจาครั้งนี้มีความตึงเครียดมากขึ้น တဲဝဲတၢ်အိၣ်ဖှိၣ်တဘျီညါန့ၣ်ဒီး တၢ်ဖ့ၣ်ဆၢကဲထီၣ်ဝဲဒၣ်အသး, ဘၣ်မနုၤအဃိသတးလဲၣ် တဲဝဲဖဲတချုးတၢ်အိၣ်ဖှိၣ်ကဲထီၣ်ဘၣ်န့ၣ်ဒီး Iran အဝဲပံးဃာ်ဝဲဒၣ် Hormuz လၢတၢ်အိၣ်ဖှိၣ်တချုးကဲထီၣ်ဘၣ်တသီလီၤ. တၢ်ကစီၣ်တခါအံၤ ယတဲဂုာ်တံၤသကိးဖဲမနၤလံ လၢအဝဲပံးဃာ်ဝဲဒၣ် Hormuz တအဲၣ်ကဘီထံသ့ၣ်တဖၣ်စံၣ်ထီၣ်စံၣ်လီၤဘၣ်. အဃိန့ၣ်ဒီး တၢ်ဂ့ၢ်တၢ်ကျိၤန့ၣ် Iran ပံးဂၤ Hormuz န့ၣ် အဝဲတဲဝဲဒၣ်လၢ အံၣ်စရ့လး တမၤပိာ်ထွဲဝဲဒၣ် တၢ်အၢၣ်လီၤတၢ်ပတုာ်တၢ်ခးလၢ MOU တဘျီညါအံၤဘၣ်. ဘၣ်မနုၤအဃိသတးလဲၣ် တဲဝဲဒၣ်အံၣ်စရ့လးန့ၣ် ခးဒံးဒၣ် Lebanon လၢအမ့ၢ်ဝဲဒၣ် Hezbollah သ့ၣ်တဖၣ် ဒံးရုၢ်ရုၢ်န့ၣ်လီၤ. ဝံၤဘျီန့ၣ်ဒီး လၢအမဲရကၤအခၢၣ်စး JD Vance တကပၤသနာ်က့ အဝဲမ့ၢ်ဝဲဒၣ် ခၢၣ်စးလၢလဲၤအိၣ်ဖှိၣ်ဝဲဒၣ်လၢ Switzerland တဘျီညါအံၤစ့ၢ်ကီး အဝဲတဲဝဲဒၣ်ကကအံၤ สิ่งที่ประธานาธิบดีทรัมป์ขอให้พวกเราทำ คือการพลิกฟื้นหน้าประวัติศาสตร์ใหม่ JD Vance အဝဲတဲဝဲဒၣ်လၢတၢ်လၢအမဲရကၤကီၢ်ခိၣ်နဲၣ်လီၤပှၤန့ၣ် လၢပကဘၣ်ဟဲ အိၣ်ဖှိၣ်တဘျီညါအံၤ ဒ်သိးဒီးပကဘၣ်ဆီတလဲကွံာ်ဝဲဒၣ် တၢ်စံၣ်စိၤတဲစိၤသ့ၣ်တဖၣ်န့ၣ် အမဲာ်သၣ် เพื่อเปลี่ยนแปลงความสัมพันธ์ระหว่างสหรัฐกับอิหร่าน ဆီတလဲကွံာ်တၢ်စံၣ်စိၤတဲစိၤအမဲာ်သၣ်န့ၣ် ဒ်သိးဒီး တဲဝဲဒၣ် Iran ဒီးအမဲရကၤန့ၣ်ဒီး အတၢ်ရ့လိာ်မုာ်လိာ်သးသ့ၣ်တဖၣ်ကဂ့ၤထီၣ်က့ၤဝဲဒၣ်အဂီၢ်န့ၣ်လီၤ. ခီပညီန့ၣ်ဒီး လၢညါန့ၣ် အဝဲဖ့ၣ်ဆၢကဲဒုၣ်ကဲဒါလိာ်သးဒီး Iran အနံၣ်လၢအဆံသ့ၣ်တဖၣ်လံအဃိန့ၣ်ဒီး တဝီညါအံၤန့ၣ် မ့မ့ၢ်ဒ်သိးဒီး JD Vance အတၢ်တဲန့ၣ်အီၤ ဖျါဝဲဒၣ်လၢအမဲရကၤန့ၣ်ဒီး အဲၣ်ဒိးမၤက့ၤဝဲဒၣ်တမူတကိးဒီး Iran တဘၣ်သးကဲဒုၣ်ဒါလၢၤဘၣ်, အတၢ်န့ၣ်ဟဲထီၣ်ကကန့ၣ်နၤဧၢ. ဝံၤဘျီန့ၣ်ဒီး တဲဝဲဒၣ် และการเจรจาระดับเทคนิคที่สวิตเซอร์แลนด์ จะเปิดโอกาสให้ทั้งสองฝ่ายได้หันหน้าเข้าหากัน และร่วมมือแก้ไขปัญหาต่างๆ တဲဝဲဒၣ် တၢ်အိၣ်ဖှိၣ်တဘျီညါအံၤ ပကသူစ့ၢ်ကီးဝဲဒၣ် technique လၢ တၢ်ထံၣ်လိာ်သးတဘျီညါအံၤ ဒ်သိးဒီးကီၢ်ခံဘ့ၣ် ကကွၢ်လိာ်သးမဲာ် ကဃဲၣ်လီၤတၢ်ဂ့ၢ်ကီ ဒီဒူၣ်ဒီထၢသ့ၣ်တဖၣ်အံၤန့ၣ်လီၤ. တၢ်ကစီၣ်ကွဲးက့ၤဝဲဒၣ်ဆူမဲာ်ညါတစဲး တဲဝဲဒၣ် တၢ်အိၣ်ဖှိၣ်တဘျီညါအံၤန့ၣ်ဒီး ဘၣ်တၢ်မၤဝဲဒၣ်လၢ resort တဖျၢၣ်အပူၤ လၢကစၢၢ် ကိးဝဲဒၣ်အမံၤလၢ Bürgenstock အဝဲဒၣ်လၢ Switzerland အကီၢ် ဖဲန့ၣ်န့ၣ်ဒီး တဲဝဲဒၣ် ပှၤလၢအကဲခၢၣ်စးန့ၣ် ကီၢ်တၢ်ပၣ်ဃုာ်စ့ၢ်ကီး အနီၢ်ကီၢ်န့ၣ် Pakistan ပာ်က့ၤ လၢ video ဝဲန့ၣ် ပထံၣ်ဘၣ် မတၤဒ်လဲၣ် Sharif မတၤဒ်လဲၣ် ဘၣ်ဆၣ်တခါ ဆၣ်ဘၣ်ဆၣ် ဝံသးစူၤတိၢ်မံၤတန့ၢ်လၢၤဘၣ် အဝဲ Pakistan ပာ်က့ၤ ဘၣ်ဆၣ်တၢ်ကစီၣ်ဖဲအံၤဒီး ကွဲးဝဲဒၣ်ထဲ ကီၢ်တၢ်တခါလီၤ ခၢၣ်စး လဲၤက့ၤ တဲဝဲဒၣ် ဝံၤဘျီန့ၣ် တဲဝဲဒၣ်လၢ ถือเป็นการเจรจาครั้งแรกภายใต้เงื่อนไขบันทึกความเข้าใจหรือ MOU ที่ได้ตกลงกันไว้เมื่อสัปดาห์ก่อนหน้านี้ တဲဝဲဒၣ်တၢ်အိၣ်ဖှိၣ်တဘျီညါအံၤန့ၣ်ဒီး အိၣ်ဖှိၣ်ဝဲဒၣ်လၢ MOU လၢအသုအၢၣ်လီၤသကိးဝဲဒၣ်ဖဲ မဟါတနွံအဖီလာ်န့ၣ်လီၤ. လၢ MOU အဖီလာ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. OK ယါဒီး ပကဘၣ်ခိးကွၢ်ကွၢ် မ့ၢ်အတၢ်ဆၢတဲာ်ကဟဲထီၣ်အမိၢ်လံၤမိၢ်ပှၢ်ကလဲၤတဲတဘၣ်ဘၣ် ဘၣ်ဆၣ်ယဲယသးတအဲၣ်ဆူၣ်ဘၣ်နၤဧၢ တၢ်လၢ Iran တဘ့ၣ်အံၤ ပှၤယကွၢ်ကွၢ်ဃဲၤဃဲၤ ပှၤတူၢ်ခံပူၤတဘၣ်အ့ၣ်ဘၣ်နၤ ဒီးယကွၢ်ဒီးအမဲရကၤဆီၣ်လီၤသးဆီၣ်လီၤအသး ဒီးတၢ်လၢအလိၣ်ဘၣ်မိၣ်န့ၢ်သးလီဝဲဒီး တၢ်ပှၤဟ့ၣ်အီၤကဒါက့ၤအီၤလၢာ်လံယဲ အဃိသတးဒီးန့ၣ် အသးတမံဒံးဘၣ်လၢမတၤဒုးဂ့ၢ်လဲၣ်န့ၣ် ယတဲတဘၣ်ဘၣ် ဘၣ်ခိးကွၢ်ကဒါက့ၤလီၤ. ဘၣ်ခိးကွၢ်ကဒါက့ၤမ့ၢ် အဆၢကဟဲထီၣ်ကလဲၣ် ဒ်သိးဒီး Ghalibaf တဲဝဲဒၣ်လီၤ. နလီၤဒုးနလီၤဟ့သး ပလီၢ်နသး ပအိၣ်ဒီးကျဲအဘိဘိမး လၢပကမၤကၣ်ကဒါက့ၤသု ဒီးအတဲတၢ်န့ၣ်ဒုးယဲယစးထီၣ်နးလံနၤ လၢအပူၤကွံာ်န့ၣ် နကွၢ်အမဲရကၤမၢဘှီကျဲတဘိ အဝဲဂဲၤကဒါကအမဲရကၤတဘိ အမဲရကၤဘှီလၢန့ၣ်တဘိ အဝဲဂဲၤကဒါလၢန့ၣ်တဘိ အမဲရကၤခးထံၣ်ခးကဒါကအမဲရကၤသၢထံၣ်ယဲ အမဲရကၤတၢ်လီၢ်ဖဲန့ၣ်န့ၣ် အဝဲခးဝဲဒၣ်ဘျ့တကးဒံးဘၣ် ခးဃုာ်ဝဲဒၣ်ဒီးပှၤလၢတဘၣ်ဃူတဘၣ်ဃးဘၣ်သ့ၣ်တဖၣ် မၤဝဲဒၣ်ကန့ၣ်ထီဘိ ဂဲၤဂဲၤဝဲလဲၤချုးန့ၢ်ဝဲဒၣ်လၢ Hormuz တကွဲးဘျီ အမဲရကၤလဲၤက့ၤတသ့လၢၤဒီးပျၢ်န့ၣ် အဝဲပကးတံာ်ဖးထီလိာ်ဝဲတုၤခါအံၤ ပယီၤသံဃာ်ဝဲဒၣ် နကွၢ်မၤဝဲမၤဝီၤပံာ်လီၤလံဒံးဧါ အဝဲန့ၢ်ဝဲဒၣ် Hormuz တကွဲးန့ၣ် တသ့တဘၣ်လၢၤဒီး ဒီးယကွၢ်အမဲရကၤကူၣ်က့ၤဝဲတသ့လၢၤယဲဘၣ်နၤ Hormuz တခါမ့ၢ်ကမၤက့ၤဝဲကလဲၣ် ဘၣ်ခိးကွၢ်ကွၢ်ထံၣ် အဝဲဟူးထီၣ်ထီၣ်ဝဲပံာ်တၢ်တခါန့ၣ်နၤ ဘၣ်ဆၣ်နာ်က့ဒီးလီၤ ဘၣ်ယၤထံကီၢ်လၢမုၢ်ထီၣ်ခၢၣ်သးဖဲန့ၣ်န့ၣ် အသုဝဲအိၣ်ဒီးတၢ်ကူၣ်ထီၣ်ဖးလီၤလံ အိၣ်ဒီးတၢ်ကူၣ်ထီၣ်ဖးလီၤ ဒ်သိးဒီးထံကီၢ်လၢအဆါသိသ့ၣ်တဖၣ်န့ၣ် လီၤဂာ်ဘၣ်ယၤခါဆူညါန့ၣ်ဒုး တဆၢသၢအီၣ် ပီၣ်လဲၣ်တခါအံၤလၢၤဘၣ်. အသုဝဲကမၤက့ၤဝဲဒၣ်လၢခိၣ်သူခိၣ်ကျဲ ကလဲၤကပာ်ဝဲဒၣ် ပီၣ်လဲၣ်ထံအကျဲအံၤန့ၣ် ကျဲမ့ၢ်ဘူးဘၣ်ဆၣ်သနာ်က့ဒီး ပြဿနာမ့ၢ်ထီၣ်ဒ်အံၤ Iran မ့ၢ်ပၢတံၢ်နီၣ်ဝဲ မ့ၢ်ဃ့အီၣ်ကျိၣ်ဃ့အီၣ်စ့လဲၤလူၤကန့ၣ် ပှၤတဟ့ၣ်အီၤဘၣ်. ပှၤကသူကဒါက့ၤလၢခိၣ်သူခိၣ်ကျဲလီၤ. မ့ၢ်ယံာ်ဘၣ်ဆၣ်သနာ်က့ ပှၤသ့ၣ်တဖၣ်န့ၣ်ကိးတဂ့ၤ, ပှၤဆါအီၣ်သိသ့ၣ်တဖၣ်န့ၣ် အစ့ရၣ် ကါတၢ်အခူဝ့ၢ်ဒီးတၢ်ဒူၣ်န့ၣ်, အဃိသတးဒီးကတ့ထီၣ်ကျဲလၢကဆှၢသိအဂီၢ်န့ၣ် တမ့ၢ်တၢ်ကီတၢ်ခဲဘၣ်. အဃိသတးဒီးလၢခံန့ၣ် ယဆိကမိၣ်သး Iran ကဘၣ်အိၣ်သယုၢ်က့ၤဒီးအပီၣ်လဲၣ်တခါန့ၣ်လီၤ. ယဆိကမိၣ်မး လၢကကဲထီၣ်ဝဲဒၣ်ကျဲလၢပှၤ ဆှၢထီၣ်ဆှၢလီၤသိအဂီၢ် Iran သနာ်က့ ဆှၢထီၣ်ဆှၢလီၤသိန့ၢ်အဂီၢ် မၤဝ့ၤမၤဝီၤပီၣ်လဲၣ်ဝဲန့ၣ် ကအိၣ်သယုၢ်ကကဲထီၣ်က့ၤပှၤလဲၤဃုအီၣ်က့ၤညၣ်တၢ်လီၤ ယဆိကမိၣ်သး ဘၣ်ခိးကွၢ်သုနီၤ, ဘၣ်မနုၤအဃိသတးလဲၣ် ဒ်သိးဒီးယသ့ၣ်ညါအသိး ထံကီၢ်လၢဆါသိသ့ၣ်တဖၣ်န့ၣ် ဃဲၣ်ဃီၣ်လိာ်သးလံ, တမၤကျဲတဘိယူၤဘၣ်သ့ၣ်သ့ၣ် ကကန့ၣ်မး မၤက့ၤကျဲလၢအဂၤခီ ဒ်န့ၣ်န့ၣ်, ဝံၤဘျီန့ၣ်ဒီး လဲၤပၢၢ်ထီၣ်ကဒါက့ၤပီၣ်လဲၣ်လၢအဂၤတတီၤ လဲၤဆှၢကဒါက့ၤဝဲ ကကန့ၣ်မး. အဝဲအံၤမ့ၢ်ဝဲဒၣ် TNN World အတၢ်ကစီၣ် ပာ်ဖျါဒုးသ့ၣ်ညါတံၤသကိး တဲအံၤလီၤ တၢ်ဘျုး.